မ်သုဘၣ်အမုာ်ထီဘိတက့ၢ်. တနံၤအံၤ ခီဖျိလၢကစၢ်ယွၤအကလုၢ်ကထါလံာ်စီဆှံန့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသး တၢ်ဂ့ၢ်လၢအစံးဝဲဒၣ် ဒုးအိၣ်ထီၣ်တၢ်ဃူတၢ်ဖိး. လံာ်ရိမ့ၤအဆၢဒိၣ် 14 အဆၢဖိ 19, မၤသးဒ်န့ၣ်ဒီး မ်ပလူၤတၢ်ဘၣ်ဃးဒီးတၢ်ဃူတၢ်ဖိး, ဒီးတၢ်ဒုးထီၣ်ဒုးထီလိာ်အသးသကိးသကိးတက့ၢ်. စီၤပီလူးဟ့ၣ်ကူၣ်ဘၣ်ဒ်အံၤ, သုတပျဲတၢ်အီၣ်လၢသုအီၣ်သ့ၣ်တဖၣ်န့ၣ် မၤဟးဂီၤကွံာ်ပှၤတဂၤလၢခရံာ်ဒိၣ်သံအသးလၢအဂီၢ်န့ၣ်တဂ့ၤ. တၢ်လၢတၢ်အီၣ်န့ၣ် ပှၤဟီၣ်ခိၣ်ဖိကိးဂၤဒဲး, ဒီးပှၤတဂၤဘၣ်တဂၤလိၣ်ဘၣ်ဝဲအဃိန့ၣ် ဘၣ်ဖံးအီၣ်မၤအီၣ်တၢ်လၢ တၢ်အီၣ်တၢ်အီအဂီၢ်လီၤ. အခီပညီန့ၣ် မ့ၢ်တၢ်မၤတၢ်လၢဟၢဖၢဆးအဂီၢ်န့ၣ်လီၤ. ခီဖျိလၢတၢ်မၤတၢ်လၢဟၢဖၢဆးအဂီၢ်တလၢကွံာ်အခၢးအဃိန့ၣ် ဘၣ်ဒိဆါကွံာ်တၢ်ဃူတၢ်ဖိးဒိၣ်ဒိၣ်မုၢ်မုၢ်န့ၣ်လီၤ. ခီဖျိလၢတၢ်ဃူတၢ်ဖိးဘၣ်ဒိဆါကွံာ်အဃိန့ၣ် ပကကူစါယါဘျါက့ၤအီၤအဂီၢ်စ့ၢ်ကီး ကီဒိၣ်မးလီၤ. ပမ့ၢ်ကွၢ်လၢဟီၣ်ခိၣ် ဒီးထံကီၢ်တကပၤန့ၣ် တမ့ၢ်လၢတၢ်ဃူတၢ်ဖိး တၢ်မုာ်တၢ်ခုၣ် အိၣ်ထီၣ်က့ၤဝဲ ကသ့ဒီးကန့ၢ်လၢၤဘၣ်. ဘၣ်ဆၣ် ယွၤအဘီအမုၢ်န့ၣ် တဘၣ်ဃးဒီးတၢ်အီၣ်တၢ်အီဘၣ်. မ့မ့ၢ်ဘၣ်ဃးဒီးတၢ်တီတၢ်လိၤ, တၢ်ဃူတၢ်ဖိး, ဒီးတၢ်သးခုလၢသးစီဆှံဟ့ၣ်ဝဲန့ၣ်လီၤ. လၢတၢ်န့ၣ်အဃိ ပကဘၣ်ပညိၣ်ဃီၤပသးထီဘိ, ဒီးမၤတၢ်တဖၣ်လၢအဟဲစိာ်တၢ်ဃူတၢ်ဖိး, ဒီးကဲထီၣ်တၢ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးတဂၤဒီးတဂၤန့ၣ်လီၤ. တၢ်ဃူတၢ်ဖိးန့ၣ် ဒုးအိၣ်ထီၣ်တၢ်အဲၣ်တၢ်ကွံအလၢအပှဲၤသ့ဝဲအသိး, ဟဲစိာ်န့ၢ်ပှၤလၢတၢ်မၤနၢၤန့ၣ်လီၤ. မ့မ့ၢ်တၢ်တဃူတဖိးသ့ၣ်တဖၣ်န့ၣ် မ့ၢ်မုၣ်ကီၤလံၢ်အစုကဝဲၤတခါလၢ အကဒုးအိၣ်ထီၣ်တၢ်လီၤမုၢ်လီၤဖးဒီး တၢ်သူၣ်က့ၣ်သးကါလိာ်သးတဂၤဒီးတဂၤန့ၣ်လီၤ. ဒ်ကီၢ်ဘၤဘူလိၣ်အထံရူၢ်ကီၢ်သဲး တဒ်သိးသိးဒီးကီၢ်အဲၤကူပတူးအသိး, တနံၤအံၤပထံပကီၢ်အထံရူၢ်ကီၢ်သဲးစ့ၢ်ကီး လီၤဆီဝဲဒၣ်အဃိ, ပဘၣ်အိၣ်မူလၢတၢ်အိၣ်သးတဂၢၢ်တကျၢၤအပူၤန့ၣ်လီၤ. တနံၤတမျိုး တနၤတမျိုး, ဂ့ၤခဲအံၤ ဟးဂီၤခဲအံၤသ့ဝဲဒၣ်န့ၣ်လီၤ. ပမ့ၢ်ကွၢ်လၢပခိၣ်ပဃၢၤဝးဝးန့ၣ် အိၣ်ထဲတၢ်ကမၤဟးဂီၤပှၤလီၤ. တၢ်လၢအိၣ်ဝးတရံးပှၤခဲအံၤ မၤအသးဒ်စီၤပ့းတရူးစံးဝဲဒၣ်အသိးလီၤ. ဖဲလံာ် 1 ပ့းတရူးအဆၢဒိၣ် 5 အဆၢဖိ 8 တုၤလၢ 9 န့ၣ် တဲဝဲဒၣ်ဒ်အံၤ, ကီၤသုသးတက့ၢ်, ဆိးသီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီရုၢ်ရုၢ်အသိးန့ၣ်, သုဒုၣ်သုဒါမုၣ်ကီၤလံၢ် ဟးဝ့ၤဝီၤဃုပှၤလၢအကယူၢ်လီၤဝဲလီၤ. လၢတၢ်န့ၣ်အဃိဒီးဒီပုၢ်ဝဲၢ်သ့ၣ် အိၣ်ဂၢၢ်ဆိးကျၢၤလၢတၢ်နာ်အပူၤ, ဒီးတြီအဝဲဒၣ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢသုဒီပုၢ်ဝဲၢ်ခဲလၢာ် ဘၣ်တၢ်နးတၢ်ဖှီၣ်တမံၤဃီအံၤလၢဟီၣ်ခိၣ်ချၢလီၤ. ဒီပုၢ်ဝဲၢ်သ့ၣ်, ဒ်သိးပတြီဆၢမုၣ်ကီၤလံၢ်အတၢ်ဟးဝ့ၤဝီၤဒီးဃုမၤဟးဂီၤတၢ်ကန့ၢ်အဂီၢ်န့ၣ်, စုကဝဲၤအဂ့ၤကတၢၢ်လၢအကျါန့ၣ် မ့ၢ်တၢ်ဃူတၢ်ဖိးန့ၣ်လီၤ. ပှၤကလုာ်အတၢ်လီၤဖး, ဒီးဘျၢထံခရံာ်ဖိအတၢ်အိၣ်ဖှိၣ်တဖၣ် အတၢ်လီၤမုၢ်လီၤဖးန့ၣ်, မ့ၢ်မုၣ်ကီၤလံၢ်အစုကဝဲၤ လၢအအိၣ်ထီၣ်ဝဲဒၣ်လၢမုၢ်မဆါတနံၤညါအံၤန့ၣ်လီၤ. လၢတၢ်န့ၣ်အဃိဒီးတနံၤအံၤ တၢ်ဂ့ၢ်စံးဝဲဒၣ်ဒုးအိၣ်ထီၣ်တၢ်ဃူတၢ်ဖိး, ဒ်တၢ်ဂ့ၢ်စံးဘၣ်ပှၤအသိး, ပကဒုးအိၣ်ထီၣ်ပဟီၣ်ခိၣ်အံၤမ့ၢ်ဂ့ၤ, ပထံပကီၢ်အံၤအတၢ်ဃူတၢ်ဖိးဒီးအတၢ်မုာ်တၢ်ခုၣ်မ့ၢ်ဂ့ၤ, တသ့ဘၣ်. ဘၣ်ဆၣ်ပမ့ၢ်ခရံာ်ဖိတဂၤအဃိဒီး, ဒ်သိးပတၢ်အိၣ်ဖှိၣ် အတၢ်ဃူတၢ်ဖိးအတၢ်မုာ်တၢ်ခုၣ်, ဒီးအပျဲၢ်အဘီၣ်သ့ၣ်တဖၣ် အတၢ်ဃူတၢ်ဖိးဒီးအတၢ်အဲၣ်လိာ်ကွံလိာ်သးတဂၤဒီးတဂၤ ကအိၣ်ထီၣ်အဂီၢ်န့ၣ် ပမၤအီၤသ့. လၢတၢ်န့ၣ်အဃိဒီးပကဘၣ်ပညိၣ်ဃီၤပသးထီဘိ, ဒီးမၤတၢ်တဖၣ်လၢအဟဲစိာ်တၢ်ဃူတၢ်ဖိးဒီး ကဲထီၣ်တၢ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးတဂၤဒီးတဂၤန့ၣ်လီၤ. တၢ်လၢတၢ်ဃူတၢ်ဖိးန့ၣ် ပကတိၤလၢပထးခိၣ်ညီဘၣ်ဆၣ်, ပမ့ၢ်တမၤအီၤလ့ၤတုၤလ့ၤတီၤန့ၣ် မ့ၢ်တၢ်လီၤပျံၤ ဒီးလီၤဘၣ်ယိၣ်ဖးဒိၣ်ညါန့ၣ်လီၤ. ဘၣ်ဆၣ်ဒီးကစၢ်ခရံာ်စံးဝဲဒၣ်ဒ်အံၤ, ပှၤလၢအမၤဃူမၤဖိးတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်ကိးအီၤလၢယွၤအဖိခွါလီၤ. လၢတၢ်န့ၣ်အဃိ, မ်ပကကျဲးစၢးဒုးအိၣ်ထီၣ်တၢ်ဃူတၢ်ဖိး, ပကလူၤတၢ်ဘၣ်ဃးဒီးတၢ်ဃူတၢ်ဖိးအဂီၢ်, မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသး, ဒီးမ့ၢ်တၢ်ဒုးသ့ၣ်နီၣ်ထီၣ်သကိးလိာ်ပသးခီဖျိကစၢ်ယွၤအကလုၢ်ကထါန့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ်ပ ပှၤလၢဒိကနၣ်တၢ်သ့ၣ်တဖၣ်ကိးဂၤဒဲးတက့ၢ်.